ဒီပုၢ်ဒီဝဲၢ်သမူသကိးသ့ၣ်တဖၣ်တဘျီကဒီးနီၤ, တနၤညါအံၤ ယဟံးန့ၢ်ကဒီးဝဲဒၣ်တၢ်ကစီၣ်တခါ လၢ Transborder News ယိၤကိးဝဲဒၣ်လၢ สำนักข่าวชายขอบ အတၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်လၢအပူၤကွံာ် 2 သီလံ ဖဲ 19 2 2024 အတၢ်ကစီၣ်ခိၣ်တီန့ၣ် အဝဲကွဲးဝဲဒၣ်ဒ်အံၤ တဲဝဲဒၣ်လၢ หนุ่มสาวหนีเกณฑ์ทหารกองทัพพม่า ทยอยถึงไทย เผยเดินทางเท้าเส้นทางยากลำบาก ข้ามป่าเขา หวังมีชีวิตที่ดีขึ้น เชื่อคลื่นมนุษย์อีกหลายหมื่นมุ่งไทย กัณวีร์ จี้รัฐ หามาตรการรับมือด่วน ปรามส่งกลับหวั่นเข้าทางรัฐบาลทหาร အတၢ်ကစီၣ်ခိၣ်တီတခါ တၢ်ထီတစဲးဖိနၤ ကွဲးဝဲဒၣ် အတၢ်ကစီၣ်ခိၣ်တီန့ၣ် အိၣ်တခါခံခါညါ တဲဝဲဒၣ်ဒ်အံၤ တဲဝဲဒၣ်ပှၤသူၣ်စၢ်သးဘီၣ် လၢကီၢ်ပယီၤပူၤသ့ၣ်တဖၣ်န့ၣ် စံၣ်ဝဲဒၣ်တၢ်ဖီၣ်ဆူၣ်ထၢဆူၣ်သုးန့ၣ်ဒီး တဲဝဲဒၣ်ခါခါအံၤ စးထီၣ်ဟဲတုၤဝဲဒၣ်လၢယိၤကီၢ်လံ အတၢ်န့ၣ်မၤသးဒ်သိးဒီးထံ ဟဲလီၤယွၤ, ဟဲလီၤယွၤန့ၣ်ဒီး ဟဲလီၤဝဲကယီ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 န့ၣ်ဒီး ခါခါအံၤဒ်သိးဒီးတၢ်မုၢ်လၢ်တိာ်ပာ်န့ၣ် ဟဲတုၤဝဲဒၣ်လၢယိၤကီၢ်တနီၤလံ. ဖဲအသုဝဲဟဲလၢကျဲခါန့ၣ်ဒီး ပာ်ဖျါထီၣ်ဝဲဒၣ်လၢကျဲန့ၣ်ကီဒိၣ်မး, ဘၣ်ခီဝဲဒၣ်ထံကျိ ဘၣ်ခီဝဲဒၣ် ပှၢ်ပူၤသ့ၣ်တဖၣ် အတၢ်မုၢ်လၢ်တိာ်ပာ်န့ၣ် ဒ်သိးဒီးအတၢ်အိၣ်မူကဂ့ၤထီၣ်ဝဲဒၣ်န့ၣ်လီၤ. ဒီးနာ်ဝဲဒၣ်လၢ ပှၤကဟဲအါထီၣ်ဒံးဆူမဲာ်ညါအဂၤလၢအကလးန့ၣ်လီၤ. အခီပညီန့ၣ် ခါခါအံၤန့ၣ်ဒီး စးထီၣ်ဟဲတုၤဆိဒ်လီၤ. ဆၢကတီၢ်နၣ်ရံၣ်ခဲန့ၣ် စးထီၣ်ဟဲတုၤဆိဒ်လီၤ. တုၤမ့ၢ်လၢအဟဲတုၤဆိတိခိၣ်တဒူၣ်ဘျီန့ၣ် တပျၢ်ညါန့ၣ် တဲဝဲကဟဲလီၤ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  ဒီဒူၣ်ဝဲဒၣ်ကကါန့ၣ်န့ၣ်လီၤ. ဒီးမ့မ့ၢ်လၢယိၤ အဘျီၣ်ကရူၢ်တဂၤမ့ၢ်ဝဲဒၣ်လၢ ကနဝံန့ၣ်ဒီး အဝဲပာ်ဖျါထီၣ်ဝဲတဲဝဲဒၣ်ဃ့ကညးဝဲဒၣ်လၢယိၤအပဒိၣ်န့ၣ် မ်ကစးထီၣ် ကတဲာ်ကတီၤပာ်သး ဒ်သိးဒီးကဘၣ်မၤဒ်လဲၣ် ပှၤဂီၢ်မုၢ်သ့ၣ်တဖၣ် ကဟဲပၢထီၣ်ဝဲဒၣ်အံၤန့ၣ် ဘၣ်ဆၣ်နာ်က့ တဲဝဲဒၣ်တၢ်လၢယိၤအပဒိၣ်တကြၢးမၤဘၣ်တခါန့ၣ် တၢ်ဖီၣ်ဒီးဆှၢက့ၤပှၤသ့ၣ်တဖၣ်အံၤ တမ့ၢ်တၢ်လၢအဘၣ်ဘၣ်. ဘၣ်မနုၤအဃိသတးလဲၣ် ပှၤသ့ၣ်တဖၣ်အံၤ ဘၣ်ကိၢ်ဘၣ်ဂီၤအဃိဟဲစံၣ် နဖီၣ်ဒီးနက့ၤဆှၢန့ၣ် တဲဝဲ အဝဲန့ၣ် ဘၣ်န့ၢ်ဝဲဒၣ်ပယီၤသုးအတီၤန့ၣ်လီၤ. အဝဲန့ၣ်တၢ်ကစီၣ်ခိၣ်တီထီတစဲးဖိနၤ sorry လီၤ. ယကမၤညီလၢချ့ချ့တစဲးဖိ တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ်ဖဲ 19 2 2024 န့ၣ် ပှၤသူၣ်စၢ်သးဘီၣ်ဟးထီၣ်ဝဲဒၣ်လၢကီၢ်ပယီၤသ့ၣ်တဖၣ်န့ၣ် အခါခါအံၤတဲဝဲဒၣ် အသုဝဲသ့ၣ်တဖၣ်အတၢ်တိာ်ပာ်န့ၣ် မ့ၢ်ဝဲဒၣ်ကဟဲနုာ်ဃီၤဝဲဒၣ်လၢကီၢ်ကၠီၣ်တဲၣ်အပူၤ ဘၣ်မနုၤအဃိသတးလဲၣ် တဲဝဲဖဲအပူၤကွံာ်န့ၣ်ဒီးပယီၤသုး ထၢဆူၣ်ဝဲဒၣ် ပှၤထံဖိကီၢ်ဖိသ့ၣ်တဖၣ် လၢကဘၣ်ကဲဝဲဒၣ်သုးသ့ၣ်တဖၣ်န့ၣ်လီၤ. ဒီးအတၢ်တိာ်ပာ်န့ၣ်ဒီး တဲဝဲဒၣ်လၢတနံၣ်န့ၣ် ကထၢဝဲဒၣ်သုး ကန့ၢ်ဝဲဒၣ်အဂၤ 5000 န့ၣ်လီၤ. အဃိသတးန့ၣ်ဒီး မၤတဘၣ်ဘၣ် အဝဲန့ၣ်ဒုးအသုဝဲသ့ၣ်တဖၣ် အိၣ်ဒီးအတၢ်တိာ်ပာ်ဒ်န့ၣ်လီၤ. ဒီးတၢ်ကစီၣ်န့ၣ်ဒီး အဝဲလဲၤ interview ဝဲဒၣ်အတၢ်ပိာ်မုၣ်တဂၤ အမံၤဝဲဒၣ်လၢဖဲဝါ အသးအိၣ် 21 နံၣ် ဖဲဝါအံၤန့ၣ် အဝဲအိၣ်လၢပကိတကပၤ အဝဲပာ်ဖျါထီၣ်ဝဲဒၣ်ဒီး Transborder News အတၢ်ကစီၣ်န့ၣ် တဲဝဲဒၣ်လၢ သးဝဲန့ၣ် သးဘၣ်စံၣ်ထီၣ်ကွံာ်လၢသးဒၢးဟးထီၣ်ကွံာ် ဖဲတၢ်ကလုၢ်လီၤဝဲဒၣ် 2 သီဝံၤအလီၢ်ခံန့ၣ်လီၤ. အခီပညီအလါထီၣ်အသီ 10 န့ၣ် မ့ၢ်အီၤလၢဟ့ၣ်လီၤတၢ်ကလုၢ် 11, 12 န့ၣ် ဖဲဝါဟးထီၣ်ကွံာ်လၢအဒၢး ဝံၤဘျီန့ၣ် အခိၣ်လိၤဝဲဒၣ်ဆူကီၢ်ကၠီၣ်တဲၣ်န့ၣ်လီၤ. ဖဲဝါတဲဝဲဒၣ်ဒ်အံၤ သးသးအိၣ် 21 နံၣ် ဒီးသးမ့ၢ်ပှၤပိာ်မုၣ်ဒီးလီၤတံၢ်လီၤ တဲဝဲဒၣ်တၢ်ထၢသုးတဘျီညါအံၤ စးထီၣ်လၢ 18 နံၣ် အဃိသတးဒီးန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ သးစံၣ်တပူၤဘၣ် သးအိၣ်လၢပှၤမံၤပှၤသၣ် ပှၤသးနံၣ်လၢပယီၤသုးလိၣ်ဘၣ်ဝဲဒၣ်လၢကကဲသုးန့ၣ်လီၤ. အဃိသတးဒီးန့ၣ် တဲဝဲဒၣ်တုၤမ့ၢ်လၢတၢ်ကလုၢ်လီၤဝံၤခံသီဘျီန့ၣ်ဒုး သးကရီထၢထီၣ်ဝဲဒၣ်သးဆ့ကူယၣ်ကၤသးထၢၣ်သးမီၤသ့ၣ်တဖၣ် သးခိၣ်လိၤဝဲဒၣ်ဆူယိၤကီၢ် လၢကီၢ်ဆၢတကပၤန့ၣ်လီၤ. အဃိသတးဒီးန့ၣ်ဒီး ဟဲလၢကျဲန့ၣ်ဒီး တဲဝဲဒၣ်လၢ ပှၤမၤစၢၤပှၤလၢပှၤစိာ်တၢ်စုကဝဲၤအိၣ် ဒီးတဲဝဲဒၣ်ဟဲလၢကျဲန့ၣ်ဒီး အိၣ်မးဒီးတၢ်ကီတၢ်ခဲကလုာ်ကလုာ်စ့ၢ်ကီးလီၤ. တဲဝဲဒၣ်ကျဲတခဲစ့ၢ်ကီး ဘၣ်ထီၣ်ကစၢၢ်တဆဲးဒဲးကလးဖးထီဖးယွဲၢ် ဘၣ်သူတၢ်ဆၢကတီၢ်ဖးယံာ်ဖးထီလီၤ. တဲဝဲဒၣ်အဆၢကတီၢ်ဖဲန့ၣ်အခါန့ၣ်ဒီး ပှၤသးခိၣ်နူာ်စူးပံာ်ပူၤဒိၣ်မး ဖဲသးဟဲလၢကျဲအဆၢကတီၢ်ခါန့ၣ် ဒီးဘၣ်ယိၣ်ဘၣ်ဘီစ့ၢ်ကီး ဟဲလၢကျဲန့ၣ်ဒီး မ့ၢ်ပယီၤသုးကတိၤဘၣ်ဖုးလၢကျဲ အကဖီၣ်ဘၣ်ဖုး အသုဝဲသ့ၣ်တဖၣ် ကဖီၣ်ဘၣ်ဖုးသး ကမၢဘၣ်ဖုးသးကဲသုး အခီပညီန့ၣ်ဒီး ဟဲခီခီဒီး ပျံၤတၢ်ခီခီစ့ၢ်ကီးန့ၣ်လီၤ. ဝံၤဘျီန့ၣ် အဝဲတဲကဒီးဝဲဒၣ်ဒ်အံၤ, တဲဝဲဒၣ်သးတၢ်အိၣ်မူအံၤန့ၣ်ဒီး အိၣ်လၢကီၢ်ပယီၤပူၤလၢညါခါန့ၣ်ဒီး တမ့ၢ်လၢအိၣ်ဘၣ်မုာ်မုာ်ခုၣ်ခုၣ်ဘၣ် အိၣ်ဘၣ်နးနးဖှီၣ်ဖှီၣ်က့လီၤ. ဘၣ်မနုၤဃိသတးလဲၣ် တဲဝဲစးထီၣ်လၢသးအိၣ်ဖျဲၣ်ထီၣ်သးဒိၣ်ထီၣ်တုၤလၢ 21 နံၣ်အံၤန့ၣ် နီၢ်လၢကီၢ်တဘ့ၣ်န့ၣ် အပူၤသးကအိၣ်မူကွၢ်ဒ်သိးဒီးသးမုၢ်လၢ်တိာ်ပာ် အေးအေးဆေးဆေး လဲၤက့ၤဖံးမၤ နီၢ်ဒ်သိးဒီးပှၤသးစၢ်အသးသမူကသူဘၣ်ဝဲဒၣ်အဂီၢ်န့ၣ်ဒီး တသူဘၣ်တၢ်အိၣ်မူလၢနီၢ်ကစၢ်တၢ်တိာ်ပာ်နီတထံၣ်ဘၣ် တဲဝဲဒၣ်ဘၣ်အိၣ်မးလၢတၢ်ပျံၤတၢ်ဖုးစးထီၣ်လၢအိၣ်ဖျဲၣ်လီၤတုၤမးလၢဆၢကတီၢ်ခဲခါအံၤန့ၣ်လီၤ. ဒီးသးဆိကမိၣ်မးလၢမုၢ်တနံၤတဘၣ်ဒီးမ့ၢ်ကသ့ၣ်ညါလၢပယီၤသုးအကျိချံအဃိသုတတၢ်အံၤ ဒီးအဝဲအတဲတၢ်တခါဒ်ယကနၣ်တဘၣ်ကဲ နီၢ်အခီပညီန့ၣ်ဒီး ဒ်အဝဲဒၣ်မ့ၢ်ပှၤသးစၢ်တဂၤအသိး နီၢ်ကသူကွၢ်သးစၢ်အတၢ်အိၣ်မူန့ၣ် အေးအေးဆေးဆေး လဲၤက့ၤဖံးမၤ လဲၤ picnic ဧါ လဲၤ party ဧါ လဲၤထံၣ်လိာ်သးဒီးတမူသကိးသ့ၣ်တဖၣ် ကလဲၤကွၢ်ဘျ့ဘျ့ဆှီဆှီလၢအကီၢ်တဘ့ၣ်ပူၤန့ၣ် တသ့ဘၣ် တဲဝဲဒၣ်ဘၣ်အိၣ်မးလၢတၢ်ပျံၤတၢ်ဖုးအပူၤ နီၢ်တၢ်ဆၢကတီၢ် 21 နံၣ်အတီၢ်ပူၤန့ၣ် မၤဘၣ်သးဒ်သိးဒီးတၢ်သးတၢ်မုၢ်လၢ်တိာ်ပာ်သ့ၣ်တဖၣ်န့ၣ် ဘၣ်ဒီးလၢထီၣ်ပှဲၤထီၣ်တသ့လၢၤဘၣ် ဒီးသးကသံဖျိးလၢပယီၤအကျိချံတနံၤလီၤသု တၢ်အံၤ အဝဲတဲဝဲဒၣ်ဒ်န့ၣ်. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, တဲဝဲဒၣ်ဖဲသးဟဲလၢကျဲခါန့ၣ်ဒုး ကလုာ်ဒူၣ်လၢအစိာ်တၢ်စုကဝဲၤသ့ၣ်တဖၣ် အဝဲတကိးဖျါမံၤဘၣ် တဲဝဲတၢ်မၤစၢၤပှၤကစီဒီ, ဘၣ်ဆၣ်နာ်က့ၤဒီးန့ၣ်ဒီး သးနာ်န့ၢ်အသုဝဲသ့ၣ်တဖၣ်တဘူၣ်မျးကယၤပှဲၤပှဲၤဘၣ်, သးနာ်န့ၢ်အသုဝဲသ့ၣ်တဖၣ်ထဲမျးကယၤ 50 လီၤ. ဘၣ်မနုၤအဃိသတးလဲၣ် တဲဝဲဒၣ်ကျဲလၢသးဟဲန့ၣ် နီၢ်သးတသ့ၣ်ညါဘၣ် နီၢ်မ့ၢ်သးကပူၤဖျဲးဒီးတၢ်လီၤပျံၤလီၤဖုးအကလုာ်ကလုာ်စ့ၢ်ကီးဧါ, နီၢ်အခီပညီဟဲလၢကျဲဒီးမ့ၢ်ပှၤကမၤဘၣ်ဖုးပှၤ ကလီကလးတမံၤမံၤဧါ, တဲဝဲဒၣ်သးအိၣ်ဒီးတၢ်ဘၣ်ယိၣ်ဘၣ်ဘီဒီးတၢ်ပျံၤတၢ်ဖုးကတၢၢ်တၢၢ်ကျဲလီၤ. ဘၣ်ဆၣ်နာ်က့ၤဒီး တဲဝဲတုၤမ့ၢ်လၢသးဟဲတုၤလၢကီၢ်ဆၢတဘျီန့ၣ်ဒီး နီၢ်သးသူၣ်လီၤဟိသးသးလီၤဟိမးလီၤ. ဒီးသးသ့ၣ်ညါဘၣ်က့ၤလၢ ပှၤစိာ်တၢ်စုကဝဲၤလၢအမၤစၢၤ လၢအအံးထွဲကွၢ်ထွဲအသုဝဲသ့ၣ်တဖၣ်န့ၣ် တဲဝဲဒၣ် ဟ့ၣ်နီၢ်တၢ်မၤစၢၤ ဒီးတၢ်ကဟုကယာ်ကတၢၢ်ကတၢၢ်ကျဲအဃိသတးဒီးန့ၣ် တဲဝဲဒၣ်သးဘၣ်စံးဘျုးစံးဖှိၣ်ဘၣ် အသုဝဲသ့ၣ်တဖၣ်ဒိၣ်မးန့ၣ်လီၤ. ခဲခါအံၤန့ၣ်ဒုးတဲဝဲဒၣ်သးတၢ်ထံၣ်လၢ ပှၤစိာ်တၢ်စုကဝဲၤသ့ၣ်တဖၣ်အဖီခိၣ်န့ၣ် ဂ့ၤထီၣ်ဖးဒိၣ်ညါလံ. တဲဝဲဒၣ်တိခိၣ်န့ၣ်ဒုးသး တနာ်အီၤထဲထဲန့ၣ်တၢ်ကံဘၣ် တဲဝဲဒၣ်ဒ်န့ၣ်. ဒီးတဲဝဲဒၣ်ခဲခါအံၤ နီၢ်သးကဟဲအိၣ်ဒီးသးဘူးသးတံၢ် လၢအအိၣ်ဝဲဒၣ်လၢထံဆၢကီၢ်ဆၢသ့ၣ်တဖၣ်အံၤ နီၢ်ပှၤသ့ၣ်တဖၣ်န့ၣ် ဟဲအိၣ်ဖဲအံၤတဘျုးနံၣ်လံ. နီၢ်ဟဲဖံးဟဲမၤဖဲဖဲအံၤ အဃိသတးဒီး သးနာ်လၢသးအိၣ်ဖဲအံၤဆၢကတီၢ်ခါန့ၣ် နီၢ်သးကစးထီၣ်စ့ၢ်ကီးသးတၢ်အိၣ်မူ လၢအသီန့ၣ်လီၤ. ဒီးလီၤတံၢ်လီၤ တဲဝဲသးကဘၣ်ဃုတၢ်ဖံးတၢ်မၤ ဒ်သိးဒီးသးကပာ်ဃာ်သးကျိၣ်သးစ့ နီၢ်ဖဲအန့ၢ်ဖဲအသ့သ့ၣ်တဖၣ် ဒီးသးမုၢ်လၢ်စ့ၢ်ကီးလၢမုၢ်တနံၤ နီၢ်သးကက့ၤအိၣ်ဘၣ်က့ၤ လၢသးနီၢ်ကစၢ်အဒူအသဝီအဒ့ပီးလီၢ်န့ၣ်လီၤ. အဝဲန့ၣ်တၢ်ကစီၣ်တိခိၣ်တကမဲာ်ဘၣ်ဃးဒီးတၢ်သံကွၢ်ဝဲဒၣ်ဖဲဝါ နီၢ်ပှၤသးစၢ်လၢဟဲစံၣ်တၢ်ဒုးတဂၤအဂ့ၢ်အကျိၤန့ၣ်လီၤ. ကဲ ဆူမဲာ်ညါတကမဲာ်န့ၣ် အဝဲဘၣ်ထွဲဘၣ်ဃးလိာ်သးဒီး ကီၢ်ကၠီၣ်တဲၣ် နီၢ်ပှၤဘၣ်မူဘၣ်ဒါသ့ၣ်တဖၣ် အဝဲပာ်ဖျါထီၣ်ဝဲဒၣ်ဒ်အံၤ, နီၢ်တဲဝဲဒၣ်ခဲခါအံၤန့ၣ် နီၢ်ပှၤနီၣ်ဂံၢ်အဂၤလၢကလးသ့ၣ်တဖၣ် တဘၣ်သးကဲသုးဘၣ် တဲဝဲ. နီၢ်အဃိသတးဒီးန့ၣ်ဒီး တဲဝဲတနီၤန့ၣ် နုာ်လီၤဆူကလုာ်ဒူၣ်လၢအစိာ်တၢ်စုကဝဲၤသ့ၣ်တဖၣ်အအိၣ် နီၢ် ဒီးတဲဝဲဒၣ်တနီၤနီၤစ့ၢ်ကီး နီၢ် ဟဲနုာ်ဝဲဒၣ်လၢယိၤကီၢ် ဒ်သိးဒီးကဟဲဃုဖံးအီၣ်မၤအီၣ်န့ၣ်လီၤ. ဘၣ်မနုၤဃိသတးလဲၣ် တဲဝဲဒၣ်အသုဝဲသ့ၣ်တဖၣ်န့ၣ် တဘၣ်သးမၤဘၣ်ထွဲဘၣ်ဃးလိာ်သးဒီးတၢ်ဒုးတၢ်ယၤတကပၤဘၣ်. ဒီးပှၤဘၣ်မူဘၣ်ဒါပာ်ဖျါထီၣ်ကဒီးဝဲ တဲဝဲဒၣ်အနီၢ်ကီၢ်လၢယိၤတကပၤန့ၣ်ဒီး ကြၢးလၢအိၣ်ဒီးတၢ်ကတဲာ်ကတီၤ နီၢ်ထီၣ်အသးလၢကတူၢ်လိာ်ကသုးကျဲၤတၢ်လၢပှၤသ့ၣ်တဖၣ်အံၤန့ၣ်အဂီၢ် နီၢ်ဒ်အမ့ၢ်တၢ်မၤနီၣ်မၤဃါပှၤသ့ၣ်တဖၣ်အံၤအနီၣ်ဂံၢ်နီၣ်ဒွး ဒီးမ့ၢ်သ့န့ၣ်ဒီးတူၢ်လိာ်ပှၤသ့ၣ်တဖၣ်အံၤ လၢကမ့ၢ်ပှၤလၢအဖံးတၢ်မၤတၢ်လၢဘၣ်တၢ်သိၣ်တၢ်သီလၢကီၢ်ကၠီၣ်တဲၣ်ပူၤ. ဘၣ်မနုၤဃိသတးလဲၣ် တဲဝဲခဲခါအံၤ ကီၢ်ကၠီၣ်တဲၣ်န့ၣ် နီၢ် သုနီၣ်ဘၣ်ဒံးဧါ ယတဲသု ပှၤအိၣ်ဖျဲၣ်ထီၣ်လီၤစှၤပှၤသံအါ နီၢ် မဟိလၢအတဟိတနံၣ်ဒီးဖဲမဟိတနံၣ်န့ၣ် ပှၤလီၤမၢ်အဂၤသၢကလးဘျဲၣ်ညါ. အဃိသတးဒီးန့ၣ် အဲၣ်ဒိးတဲဝဲကီၢ်ကၠီၣ်တဲၣ်ခါအံၤန့ၣ် ပှၤသးပှၢ်အါထီၣ်လံ နီၢ် ပှၤဖံးတၢ်မၤတၢ်အိၣ်ဒီးဂံၢ်ဒီးဘါသ့ၣ်တဖၣ်န့ၣ်လီၤစှၤ. အဃိတဲဝဲဒၣ် ယိၤပဒိၣ်ကြၢးသူတၢ်ခွဲးတၢ်ယာ်အဝဲအံၤ နီၢ် မၤဘၣ်လၢပှၤလၢအဟဲဝဲနုာ်သ့ၣ်တဖၣ်န့ၣ်ဒီး မၤန့ၢ်အီၤလၢဘၣ်ဂ့ၢ်ဘၣ်ကျိၤမၤနီၣ်မၤဃါအီၤ ဒီးဒုးကဲအီၤပှၤလၢအဖံးတၢ်မၤတၢ်လၢပထံလီၢ်ကီၢ်ပူၤမး. အဝဲန့ၣ် နီၢ် ပှၤဘၣ်မူဘၣ်ဒါပာ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. ဝံၤဘျီန့ၣ် နီၢ် တၢ်ကစီၣ်ကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢပယီၤသုးပဒိၣ်တကပၤခီန့ၣ်ဒီး ဟ့ၣ်လီၤဝဲဒၣ်တၢ်ကလုၢ် လၢကရူၢ်ခိၣ်မ့ၢ်ဂ့ၤ သဝီသးပှၢ်မ့ၢ်ဂ့ၤ နီၢ် ကမၤနီၣ်မၤဃါအဖိလံၤသ့ၣ်တဖၣ်အနီၣ်ဂံၢ်နီၣ်ဒွး, ပှၤနီၣ်ဂံၢ်သ့ၣ်တဖၣ်န့ၣ် ပိာ်မုၣ်ပှဲၤဂၤ ပိာ်ခွါပှဲၤဂၤ သးနံၣ်အိၣ်ဆံးအါလဲၣ်, ပှၤသးနံၣ်လၢကဘၣ်ကဲသုးန့ၣ်အိၣ်ပှဲၤဂၤလဲၣ်. အဃိသတးဒီးန့ၣ် တဲဝဲခီဖျိလၢတၢ်ဂ့ၢ်တၢ်ကျိၤတခါအံၤ ပှၤသူၣ်စၢ်သးဘီၣ် ပှၤပိာ်မုၣ်ပိာ်မၢၤသ့ၣ်တဖၣ် ကအံးထီၣ်ကွံာ်ဝဲဒၣ်လၢဒူပူၤသဝီပူၤ နုာ်လီၤဝဲဒၣ်လၢပှၢ်ပူၤ တနီၤနီၤန့ၣ်ဒီး လဲၤကဲဝဲဒၣ် လဲၤအိၣ်ဝဲဒၣ်ဒီးပှၤစိာ်တၢ်စုကဝဲၤသ့ၣ်တဖၣ် ဒီးပှၤလၢအထီဒါပယီၤသုးသ့ၣ်တဖၣ် ဒီးတနီၤနီၤန့ၣ် စံၣ်ဝဲဒၣ်ထံကီၢ် လၢအအိၣ်ဘူးဒီးအသုးဝဲသ့ၣ်တဖၣ် တၢ်လီၢ်ခီပညီဘူးဒီးယိၤကီၢ်ဟဲလၢယိၤကီၢ် တနီၤအိၣ်လၢတရူးကီၢ်ဆၢဒီးခိးအ့ၣ်လီၤလၢတရူးကီၢ် ဒ်သိးဒီးယတဲပၠးဂုာ်သုဖဲအပူၤကွံာ်န့ၣ် အဃိသတးဒီးတယာ်ဝဲ တဲဝဲဒၣ် ဆူမဲာ်ညါအသီတအါလၢၤဘၣ် တဲဝဲဒၣ်လၢပှၤသူၣ်စၢ်သးဘီၣ်သ့ၣ်တဖၣ်အံၤဒီးမ့ၢ်လီၤ 18 တုၤလၢ 35 နံၣ်လၢပှၤသူၣ်စၢ်သးဘီၣ် ပှၤတၢၢ်လီၤပှၤအိၣ်ဒီးဂံၢ်ဒီးဘါလီၤ. တဲဝဲဒၣ်တယာ်ဝဲဆူမဲာ်ညါသီတအါလၢၤဘၣ် ပှၤသ့ၣ်တဖၣ်အံၤန့ၣ် ကမၤသးဒ်သိးဒီးထံတမှံၤထံဟဲယွၤလီၤဟူဟူဟူ ကပၢၢ်ထီၣ်မးဒီဒူၣ်ဒီထၢန့ၣ်လီၤ. ဝံၤဘျီန့ၣ် ဆူမဲာ်ညါတကမဲာ်န့ၣ် အဝဲလဲၤကွဲးဖျါထီၣ်ကဒီးဝဲဒၣ်လၢ เป็นธรรม Party အကရူၢ်ဖိတဂၤ ကိးဝဲဒၣ်မံၤလၢ ကနဝံ စုပစဲ တၢ်တဂၤအံၤန့ၣ် အဝဲ ပာ်ဖျါဘၣ်ဃးဒီးတၢ်ဂ့ၢ်တၢ်ကျိၤလၢညါပယီၤသုးဟဲနုာ်လီၤဖဲလ့တီၤခိၣ်တဘျီလံက့ၤ အဝဲတဲဝဲဒၣ်လၢတၢ်တဝီန့ၣ် မ့ၢ်တၢ်မၤဟးဂီၤယိၤမံၤယိၤသၣ်ဒိၣ်မး ပှၤစိာ်တၢ်စုကဝဲၤအိၣ်လၢနထံလီၢ်ကီၢ်ပူၤ နတဲအါတထံၣ်မးတဘူၣ်ဘၣ်. တဝီညါအံၤ ကနဝံ စုပစဲ ပၢၢ်ထီၣ်ကဒီးလံ. အဝဲတဲဝဲဒၣ်ဒ်အံၤ ခါခါအံၤန့ၣ် สถานการณ์ตอนนี้คือทางการพม่า โอเค တဲဝဲဒၣ်ခါခါအံၤ တၢ်အိၣ်သးခါခါအံၤန့ၣ် လၢပယီၤတကပၤခီန့ၣ် တဟ့ၣ်ဝဲဒၣ်ပှၤလၢအမၤတၢ် လၢဟဲဃ့မၤတၢ်လၢယိၤကီၢ်သ့ၣ်တဖၣ်အတၢ်ပျဲလၢၤဘၣ်. လၢပူၤကွံာ်န့ၣ် အခီပညီန့ၣ် ဒ်သိးဒီး ကီၢ်ပယီၤကဒိးန့ၢ်ဘၣ်တၢ်ခိတၢ်သွဲ လၢအပှၤမၤတၢ်ဖိသ့ၣ်တဖၣ်ဟဲမၤတၢ်လၢယိၤကီၢ်အဂီၢ်န့ၣ်ဒီး ပျဲဝဲဒၣ်လၢကလဲၤမၤတၢ် ဘၣ်ဆၣ်နာ်က့တဝီညါအံၤ ပတုာ်ကွံာ်ဝဲဒၣ် တဟ့ၣ်ပှၤသ့ၣ်တဖၣ်န့ၣ် အခွဲးယာ်လၢကဟဲမၤတၢ်ဆူယိၤကီၢ်ခံဘျီတဘျီသၢဘျီတဘျီလၢၤဘၣ်. ဒီးလိၤလီၤကဒီးသးဒီးဆၢကတီၢ်နၣ်ရံၣ်ခါအံၤ တဲဝဲလၢပယီၤသုးလူၤထၢဆူၣ်ဝဲဒၣ်ပှၤကမျၢၢ်သ့ၣ်တဖၣ် လၢကကဲသုးအဂီၢ်န့ၣ် အဃိသတးဒီးန့ၣ် တၢ်တပျဲဟဲဘၣ်န့ၣ် မၤသးဒ်သိးဒီးကတီၤဃာ်သးလၢကဖီၣ်ပှၤသ့ၣ်တဖၣ်အံၤ လၢကမၢဝဲဒၣ်တၢ်ကဲသုးအဂီၢ်န့ၣ်လီၤ. တမံၤဂ့ၤတလၢ်ဂ့ၤ တဲဝဲတၢ်မၢဆူၣ်ပှၤကဲသုးဒ်အံၤန့ၣ် မ့ၢ်ဝဲဒၣ်တၢ်မၤကမၣ်ဝဲဒၣ် ပှၤခွဲးယာ်ဂ့ၢ်ဝီလီၤ. ဘၣ်မနုၤအဃိသတးလဲၣ် အဝဲအံၤ တဲဝဲဒၣ် မ့ၢ်တၢ်မၢဆူၣ် တမ့ၢ်တၢ်မုာ်သးလၢပှၤကလဲၤကဲသုးဘၣ်. အဃိသတးဒီးန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ယိၤပဒိၣ်သနာ်က့ တဲဝဲ မ်ကပာ်သူၣ်ပာ်သး ဃုကျဲလၢပှၤသ့ၣ်တဖၣ်အံၤအဂီၢ်တက့ၢ်. ဒီးတၢ်လၢအရ့ဒိၣ်ကတၢၢ် ကနဝံ စုပစဲ တဲဝဲဒၣ်လၢ မ်တၢ်သုတဖီၣ်ဒီးဆှၢက့ၤပှၤသ့ၣ်တဖၣ်အံၤတဂ့ၤ. နမ့ၢ်မၤဒ်န့ၣ်န့ၣ် လီၤတံၢ်ပှၤသ့ၣ်တဖၣ်အံၤန့ၣ် က့ၤတုၤလၢပယီၤစုပူၤဒုး ပယီၤကမၢဆူၣ်အသုဝဲသ့ၣ်တဖၣ်လၢကကဲသုးန့ၣ်လီၤ. အဃိသတးဒီး ဟ့ၣ်ကူၣ်ဝဲဒၣ်ယိၤပဒိၣ် ဟ့ၣ်ပလီၢ်ဝဲဒၣ်ယိၤပဒိၣ်လၢမၤကကန့ၣ်တဂ့ၤ, ဖီၣ်ဒီးဆှၢက့ၤပှၤသ့ၣ်တဖၣ်အံၤတဂ့ၤ. ဒီးအဝဲစံးကဒီးဝဲဒၣ်ဒ် ခဲခါအံၤန့ၣ် နီၢ်ကီၢ်န့ၣ် တဲဝဲယိၤကီၢ်န့ၣ် ပလိၣ်ဘၣ် ပှၤလၢကဖံးတၢ်မၤတၢ်သ့ၣ်တဖၣ်န့ၣ် အိၣ်ဒံးဒီဒူၣ်ဒီထၢညါ. အဃိသတးဒီးန့ၣ် ပမ့ၢ်တူၢ်လိာ်ပှၤသ့ၣ်တဖၣ်အံၤ မၤပှဲၤက့ၤတၢ်လၢအလီၤဟိသ့ၣ်တဖၣ်န့ၣ် ကမ့ၢ်တၢ်လၢအဘျုး ကဲဘျုးကဲဖှိၣ်လၢယိၤကီၢ်အဂီၢ်ဒိၣ်ဒၣ်တၢ်တက့ၢ်န့ၣ်လီၤ. အဝဲန့ၣ် ကနဝံ စုပစဲ ပာ်ဖျါထီၣ်ဝဲဒၣ်ကန့ၣ် ဝံၤဘျီန့ၣ်ဒီးအဝဲ လၢအကတၢၢ်တကမဲာ်န့ၣ် အဝဲပာ်ဖျါထီၣ်စ့ၢ်ကီးဝဲဒၣ်ဒီးကီၢ်ကၠီၣ်တဲၣ် အကီၢ်ခိၣ် စ့းထါ ထဝံစံၣ် ပာ်ဖျါထီၣ်ဝဲ ဘၣ်ထွဲဘၣ်ဃးလိာ်သးဒီး ပှၤကီၢ်ပယီၤသူၣ်စၢ်သးဘီၣ်သ့ၣ်တဖၣ်လဲၤဃ့ visa ဒ်သိးဒီးကနုာ်လီၤဝဲဒၣ်လၢယိၤကီၢ်အဂီၢ်န့ၣ် ယိၤအကီၢ်ခိၣ် စ့းထါ ထဝံစံၣ် တဲဝဲဒၣ်ဘၣ်ဃးဒီးတၢ်ဂ့ၢ်တခါန့ၣ် သးဝဲသးတကွၢ်လၢအမ့ၢ်တၢ်စံၣ်သုးဒီးဟဲနုာ်အီၤလၢယိၤကီၢ်ဘၣ်. ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ်တၢ်လၢတၢ်ဃ့ visa လၢကနုာ်လီၤလၢယိၤကီၢ်န့ၣ် အဝဲန့ၣ် မ့ၢ်တၢ်မၤလၢအဘၣ်ကျိၤဘၣ်ကျဲလီၤ. အခီပညီနကဟဲနုာ်လီၤလၢယိၤကီၢ်န့ၣ် နဘၣ်လဲၤဃ့ visa လီၤ တဲဝဲဒၣ်. အဝဲန့ၣ်အဘၣ်ကတၢၢ်လီၤ. ဘၣ်ဆၣ်နာ်က့ မ့မ့ၢ်က့လၢနမ့ၢ်ဟဲကူဃီၤထံန့ၣ် ဟုနဟဲဘျၣ်ဒုး တၢ်တခါန့ၣ်ဒုး ပတတူၢ်လိာ်နၤဘၣ် တဲဝဲနမၤတသ့ဘၣ်. ဒီးဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ယိၤအကီၢ်ခိၣ် စ့းထါ ထဝံစံၣ် သနာ်က့ တဲဝဲဒၣ်သးကတိၤဘၣ်ဃးဒီး သးကတိၤသကိးတၢ်ဒီးပှၤဘၣ်မူဘၣ်ဒါ လၢထံဆၢကီၢ်ဆၢသ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးဒီးအဝဲန့ၣ် ဘၣ်ဃးဒီး စ့းထါ ထဝံစံၣ် ကီၢ်ကၠီၣ်တဲၣ်အကီၢ်ခိၣ်အတၢ်ကတိၤပာ်ဖျါ တနီၤဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. အကွဲးဝဲအိၣ်တ့ၢ်တစဲးဒံး ယဆိကမိၣ်ဒၣ်လၢယတတဲလၢၤဘၣ်, ယတတဲလၢၤဘၣ်, ယကမၤကတၢၢ်ဆိဘၣ်စၢၤညီထဲထဲအံၤလီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် အဝဲအံၤန့ၣ် မ့ၢ်ဝဲဒၣ်တၢ်ဂ့ၢ်လၢအကဲထီၣ်ဝဲဒၣ်သးလၢဆၢကတီၢ်နၣ်ရံၣ်ခါအံၤန့ၣ် ပှၤလူၤဖီၣ်သုးလၢန့ၣ် ဘၣ်ဆၣ်နာ်က့ဒီး ဘၣ်ကိၢ်ဘၣ်ဂီၤဘၣ်ကီဘၣ်ခဲ ဟဲတုၤဃီၤဝဲဒၣ်လၢအံၤ လီၤဆီဒၣ်ယိၤကီၢ်တဘ့ၣ်န့ၣ် ဒုးထံးတၢ်အံၤလီၤ. ပှၤအဲၣ်ဒိးဟဲဝဲနုာ်ကိးနီၢ်ဂၤဒဲးလီၤ. ဘၣ်ဆၣ်နာ်က့ ဒ်သိးဒီးကနဝံတဲဝဲဒၣ်လီၤ. ပမ့ၢ်ကွၢ်ပှၤသ့ၣ်တဖၣ်အံၤ ဒ်သိးဒီးအသုတမ့ၢ်တၢ်ကီတၢ်ခဲလၢယိၤအဂီၢ်တဂ့ၤ, ပကဘၣ်ကွၢ်ကဒါက့ၤလၢအဂ့ၤတကပၤ, မၢပှၤသ့ၣ်တဖၣ်အံၤ ဟဲဖံးဟဲမၤလၢဘၣ်တၢ်သိၣ်တၢ်သီ, ပကန့ၢ်ဘၣ်ဒံးဖဲန့ၣ်န့ၣ် တၢ်ခိတၢ်သွဲ, ပှၤလၢကမၤတၢ်လၢယိၤသ့ၣ်တဖၣ်အလီၢ်န့ၣ်ဒီး ကအိၣ်ဝဲဒၣ်စ့ၢ်ကီး ဘၣ်မနုၤအဃိသတးလဲၣ် ယိၤန့ၣ် ဂီၢ်မုၢ်ဂီၢ်ပၤ လၢတဖံးတၢ်မၤတၢ်လၢအကစၢ်ထံကစၢ်ကီၢ်ဘၣ် ပာ်ဝဲဒၣ်လၢန့ၢ်က့လါစှၤ လၢဃုဖံးဃုမၤလၢထံဂုၤကီၢ်ဂၤ အဃိသတးဒီးန့ၣ် တၢ်လီၤဟိအိၣ်ထီၣ်ဝဲဒၣ်ဒီဒူၣ်ဒီထၢလီၤ. လၢတၢ်လီၤဟိအလီၢ်အံၤန့ၣ် မၢပှၤလၢအဟဲစံၣ်သ့ၣ်တဖၣ် ဟဲမၤတၢ်သု, အဝဲန့ၣ် တဲဝဲကကဲဘျုးဒိၣ်ဒၣ်တၢ်တက့ၢ်လီၤ. အဝဲန့ၣ်မ့ၢ်ဝဲဒၣ်တနၤညါအံၤ တၢ်ကစီၣ်လၢယဟံးန့ၢ်ဝဲဒၣ်လၢ Trans Border News ဒီးယဟဲဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုး.